ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အဝဲယကဒုးသ့ၣ်ညါသုတၢ်ကစီၣ်တခါ, နတၢ်ကစီၣ်တခါန့ၣ် အိၣ်ပာ်လံလၢပယီၤကျိာ်လံ, နာ်က့န့ၣ် ယတဲကီးလၢကညီကျိာ်လီၤ. နယတဲအီၤန့ၣ်မ့ၢ်ဒၣ်လၢပှၤမုၢ်ဆ့ၣ်မုၢ်ဂီၤလၢတနၢ်ပၢၢ်ပယီၤကျိာ်သ့ၣ်တဖၣ်, ဒီးအဝဲန့ၣ်ပှၤလၢဟ့ၣ်ဂံၢ်ဘါယၤသ့ၣ်တဖၣ်အဂီၢ်လီၤမ့ၢ်နီၤ. အဝဲန့ၣ်န့ၣ် တၢ်ကစီၣ်တခါန့ၣ် တနံၤညါအံၤ ကညီဒီကလုာ်စၢဖှိၣ်ကရၢ အ page ကွဲးလီၤဝဲဒၣ် တၢ်ဒုးကဲထီၣ်ဝဲဒၣ် တၢ်ဒုးကဲထီၣ်ဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်, ချၢၣ်လွံၢ်ထူၣ်ကီၢ်ရ့ၣ်န့ၣ် စးထီၣ်ဝဲဒၣ်လၢပကတဲသုးရ့ၣ်ခွံ, ဒီးသုးရ့ၣ်ဃိး, ဒီးအဝဲန့ၣ် KNU သုးရ့ၣ်သၢ အတၢ်ပာ်ဖှိၣ်မၤသကိး လၢအဝဲန့ၣ် ဒုၣ်ဒါကဲဆှၢတၢ်အီၣ်တၢ်အီ, ဒီးဒုၣ်ဒါန့ၣ် သံဝဲဒၣ်ပှၤ 47 ဂၤ, ပာ်ဒီးအသုးရ့ၣ်ခိၣ်ခံတဂၤ, ဒီးအဝဲန့ၣ်န့ၣ် ဘၣ်ဒိဝဲဒၣ် 19 ဂၤ န့ၣ်တၢ်သ့ၣ်ညါဘၣ်အီၤ တၢ်ဂ့ၢ်တၢတခါ အဝဲန့ၣ်ယဟံးန့ၢ်ဝဲဒၣ်ဖဲ တနံၤညါအံၤ အဝဲန့ၣ်အသီ 20, ဒီးအဝဲန့ၣ် 2023 အဝဲန့ၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်တၢတခါ, ခံခါတခါဒီး ယဟံးန့ၢ်ဝဲဒၣ်လၢ ခေတ်သစ် Media အပူၤမ့ၢ်နီၤ, ခေတ်သစ် Media အပူၤန့ၣ် ကွဲးဝဲဒၣ် ထံထၣ်စွ့ကီၢ်ခီ လၢပှၤကညီအိၣ်အသဝီသ့ၣ်တဖၣ်န့ၣ် ဒီးပယီၤဟးဃုထၢဆူၣ်ထီၣ်ဝဲဒၣ်သုးလံ. အဝဲခံခါတခါ, သၢခါတခါန့ၣ် ယဟံးန့ၢ်ဝဲဒၣ်လၢ အဝဲသးဆံးလ့ News Agency အပူၤ, အဝဲကွဲးဒၣ်တနံၤညါအံၤန့ၣ် လၢအဝဲမီၢ်လမံၤ, အဝဲန့ၣ် ပှၤလဲၤတ့ၢ်လီၤဝဲဒၣ် drone အတၢ်ဂ့ၢ်န့ၣ်လီၤ. တနံၤညါအံၤ အဝဲကညီဒီကလုာ်စၢဖှိၣ်ကရၢပာ်ဖျါထီၣ်ဝဲဒၣ် တၢ်ကစီၣ်အဂ့ၢ်ဖုၣ်ကိာ်မ့ၢ်နီၤ, အဒိကွဲးဒၣ်တဲဒၣ်ယလဲၣ်န့ၣ် စးထီၣ်လၢ လါထီၣ်တသီမ့ၢ်နီၤ, လါထီၣ်တသီ, လါထီၣ်ဝဲဒၣ်တသီ, ဒီးတုၤလၢ အဝဲ 13 နံၣ်န့ၣ် ပှၤက့ၤဆိဝဲဒၣ်စရီန့ၣ် တၢ်ဒုးတၢ်ယၤန့ၣ် ကဲထီၣ်ကိးနံၤဒဲးလီၤ. ဒီးလၢတၢ်ဒုးတၢ်ယၤကဲထီၣ်ကိးနံၤဒဲးအဃိသတးန့ၣ်န့ၣ် လၢပယီၤဝါဃံသ့ၣ်တဖၣ်န့ၣ် အဝဲသံဝဲဒၣ်န့ၣ် ပှၤ 47 ဂၤ ဒီးပာ်ဝဲဒၣ်သုးရ့ၣ်ခိၣ်ခံတဂၤ, ဒီးဘၣ်ဒိဘၣ်ထံးအီၤန့ၣ် အိၣ်ဝဲဒၣ် 19 ဂၤ တၢ်သ့ၣ်ညါဘၣ်အီၤန့ၣ်လီၤ. ဒီးလၢတၢ်ကစီၣ်ဝဲအဃိသတးန့ၣ် ပှၤလၢအမၤသကိးတၢ်ဃီန့ၣ် ကမ့ၢ်ဒၣ်သုးရ့ၣ်ခွံ, သုးရ့ၣ်ဃိး, ဒီးအဝဲန့ၣ်သုးရ့ၣ်သၢ လၢ KNU သုးရ့ၣ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိလၢတၢ်ဒုးသ့ၣ်တဖၣ်န့ၣ် ဘၣ်ကဲထီၣ်လဲၣ်န့ၣ် ခီဖျိလၢအဝဲန့ၣ် ပယီၤသ့ၣ်တဖၣ်န့ၣ် ကဆှၢထီၣ်ဝဲဒၣ်တၢ်အီၣ်ဆူသုးက့ယဲၢ်, ဆူသုးက့ယဲၢ်, ဒီးအဝဲန့ၣ်ဆူ အဝဲန့ၣ်ပကတဲလၢတၢ်ပှၤအိၣ်ဝဲလၢသုးက့ယဲၢ်တသ့ၣ်ညါလီၤ. ကဆှၢထီၣ်ဒၣ်စးထီၣ်ပကတဲဒီးသးဘိၣ်, သးဘိၣ်အီၤန့ၣ် ကဟဲထီၣ်ဝဲဒၣ်ဆူဆီမံၤလိၣ်, ဆီမံၤလိၣ်မုၢ်သဲး, မုၢ်သဲးဘီန့ၣ် ကထီၣ်ဝဲဒၣ်ဆူ အဝဲချၢၣ်ကၠိ, ချၢၣ်ကၠိဘျီန့ၣ်ဆူအဝဲန့ၣ် ပိာ်ဃ့ခိၣ်ဒီးကထီၣ်ဆူလၢၢ်ဘျီကၠီၣ်ဘျီတနီၤ, ကဟဲဆူအဝဲန့ၣ် ဖးဂီၢ်တနီၤ ဒီးကလီၤဆူကဘီတိၢ်တနီၤ. အဃိသတးန့ၣ်န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ်ကိးနံၤဒဲးန့ၣ်လီၤ. လၢတၢ်ဒုးတၢ်ယၤကဲထီၣ်အဃိသတးန့ၣ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲ, ဒီးတနံၤညါအံၤန့ၣ် ယသကိးလၢယတအဲၣ်ဒိးတဲဖျါမံၤတဂၤ တဲဝဲဒၣ်လၢတနံၤညါန့ၣ် ပှၤမၤကိၢ်ဒံးဝဲဒၣ်ပယီၤအကါတခိၣ်န့ၣ်လီၤ. ပယီၤပှၤမၤကိၢ်ဒံးအကါတခိၣ်န့ၣ်လီၤ. ဒီးလၢ အဝဲတၢ်ရဲၣ်တၢ်ကျဲၤဒ်အဖီခိၣ်အီၤန့ၣ် တၢ်လၢထံန့ၣ်ဝဲလိာ်သးကၠီလီၤ. လၢထံန့ၣ်ဝဲလိာ်သးဒ်အဃိသတးန့ၣ်န့ၣ် အဝဲပပှၤကလုာ်လၢ KNDO ဒီး KNLA ဟီန့ၣ် ဘၣ်လုၢ်ထီၣ်ကွံာ်အသးသမူခံဂၤ, ဒီးအဝဲန့ၣ်ဘၣ် ခီပညီဘၣ်ဒိဘၣ်ထံးဝဲဒၣ်ခံဂၤန့ၣ်လီၤ. အဝဲန့ၣ်တၢ်ကစီၣ်တၢ်ကွဲးလီၤအီၤဒ်န့ၣ်လီၤ. ဒီးလၢတၢ်န့ၣ်အမဲာ်ညါန့ၣ် တၢ်လၢယအဲၣ်ဒိးတဲလၢအမၤဟးဂီၤဝဲဒၣ်လၢအဒိၣ်အမုၢ်သ့ၣ်တဖၣ်န့ၣ် တမ့ၢ်လၢအကကွဲးလီၤလၢတၢ်ကစီၣ်ပူၤဘၣ်. ဘၣ်မနုၤအဃိလဲၣ် ပယီၤန့ၣ် နမ့ၢ်ကွဲးလီၤတၢ်ကစီၣ်တခါလၢတၢ်ဘၣ်ဒိဘၣ်ထံးမ့ၢ်အါတလၢလီၤန့ၣ် အိၣ်ဒၣ်မၤလၢဒၢကပီၤယူၢ်လီၤ. ဒ်သိးပဟ့ၣ်အဒိန့ၣ် ဒ်သိးတၢ်ကစီၣ်န့ၣ် လၢတၢ်သ့ၣ်ညါဘၣ်န့ၣ် အဝဲဖဲမဟါကိၣ်န့ၣ် ယတဲလီၤန့ၣ် ပယီၤအကါန့ၣ် ဟးဂီၤဝဲဒၣ် နွံခိၣ်လံ. နာ်က့ တနံၤညါအံၤန့ၣ် တၢ်က့ၤကွၢ်ကီးန့ၣ် ဟးဂီၤဝဲဒၣ် 27 ခိၣ်, 27 ခိၣ် ဒ်သိးအကါတီတၢ်အီၣ်မ့ၢ်ဂ့ၤ dozer မ့ၢ်ဂ့ၤ backhoe မ့ၢ်ဂ့ၤသ့ၣ်တဖၣ်န့ၣ် ဟးဂီၤဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်တခါလၢ ပသ့ၣ်ညါဘၣ်အီၤလီၤတံၢ်လီၤဆဲး အိၣ်ဒီးအစီမ့ၢ်နီၤ. အဃိသတးန့ၣ် သုမ့ၢ်အဲၣ်ဒိးဖးလၢပယီၤကျိာ်န့ၣ် ဖဲအဝဲန့ၣ် Karen National Union အပူၤန့ၣ်အိၣ်လီၤဖဲန့ၣ် အဝဲန့ၣ်တခါ. ဆူမဲာ်ညါတခါန့ၣ်န့ၣ် လၢ ခေတ်သစ် Media ပူၤန့ၣ် ကွဲးလီၤဒၣ်တနံၤညါအံၤလီၤ. တၢ်လၢတနံၤညါအံၤဟီတၢ်ကစီၣ်န့ၣ် ကွဲးလီၤဒၣ်ဒ်လဲၣ်န့ၣ် လီၤဆီဒၣ်တၢ်ထံတၢ်ဆွ့ပှၤကညီသဝီဒ်သိးလၢ နလဲၤလၢပသ့ၣ်ညီမၠၣ် လါပူတၢ် ဘိၣ်ကလ့ ဒ်သိးကၠိကိမ့ၢ်ဂ့ၤ အဝဲန့ၣ် ပၢ်တနီၣ် ဒနူဖၠူၣ် ယ့ၣ်ကံၣ် ကီၢ် အဝဲန့ၣ်န့ၣ် ပကတဲလဲၣ် ထံတၢ်ဆွ့ကီၢ်ခီဒီတဘ့ၣ်လၢပှၤကညီအိၣ် တၢ်ပှၤကညီအိၣ်ခဲလၢာ်လီၤ. အဝဲန့ၣ်န့ၣ် ဃုထၢထီၣ်ဝဲဒၣ်လၢ ခီပညီသဝီတဖျၢၣ်န့ၣ် အဝဲပှၤကဘၣ်က့ၤနုာ်လီၤကဲဝဲဒၣ်ပယီၤသုးနၤဂၤ 10, သဝီတဖျၢၣ်န့ၣ် ကဘၣ်နုာ်လီၤဂၤ 10, မ့ၢ်တနုာ်လီၤဘၣ်ဝဲန့ၣ် တၢ်ကဒွဲၣ်အူကွံာ်အဟံၣ်အဃီ, ဒီးတၢ်ကမၤဟးဂီၤကွံာ်အီၤ, ဒီး အဃိသတးန့ၣ်န့ၣ် ကဲဝဲဒၣ်တၢ်ဘၣ်ယိၣ်ဘၣ်ဘီ လၢပပှၤကလုာ်ကညီဖိ လၢအိၣ်လၢထံတၢ်ဆွ့သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်ခံခါတခါ, သၢခါတခါန့ၣ် အဝဲန့ၣ်ယဟံးန့ၢ်လၢ အဝဲန့ၣ်သးလွံၢ် News Agency, sorry, အဝဲန့ၣ်န့ၣ် လၢသးဆံးလ့ News Agency အပူၤ ကွဲးလၢတနံၤညါအံၤန့ၣ် ဖဲပယီၤသုးလၢအကါဟးလ့ၣ်ဒုးဝဲဒၣ်ဖဲမီၣ်လမၠဲၣ်တိၤသ့ၣ်တဖၣ်န့ၣ် ခီဖျိလၢမီၣ်လမၠဲၣ်ခီပညီန့ၣ် ဟဲကီးလၢသုးက့တၢဒီးကခီကီးဆူသုးက့ဃု ဟဲကီးဖဲမုၢ်ကီၢ်စဲၣ်ဖဲန့ၣ် အဝဲခီကီးဝဲဒၣ်ထံကျိတိၤဆၢကတီၢ်န့ၣ် တၢ်တ့ၢ်လီၤဝဲဒၣ် drone သ့ၣ်တဖၣ်, ဒီးအဝဲန့ၣ်န့ၣ် ပကထံၣ်ဘၣ်လၢ ပယီၤအသုးသ့ၣ်တဖၣ်န့ၣ် အတၢ်ဘၣ်ဒိဘၣ်ထံးအိၣ်ဝဲန့ၣ် တၢ်သ့ၣ်ညါဘၣ်အီၤန့ၣ်လီၤ. ဒီးဆူမဲာ်ညါထံၣ်အီၤန့ၣ် တၢ်လၢယအဲၣ်ဒိးတဲန့ၣ် ပှၤဟဲဟီၣ်ဂၤတဲလံ. အဃိသတးန့ၣ်န့ၣ် ခဲအံၤန့ၣ် ဘၣ်မနုၤဃိလၢယိၤန့ၣ် လဲၤထံၣ်လိာ်ဒီးပယီၤ, ပယီၤန့ၣ် လဲၤထံၣ်လိာ်ဒီးယိၤလဲၣ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ်အတၢ်အိၣ်, ဒီးမ့ၢ်အီၤလဲၣ်န့ၣ် တိၢ်လၢာ်အက့ဒီဒီထၢ လၢအဝဲန့ၣ် ထံၣ်လိာ်ဘၣ်အသးဒီးယိၤအဂီၢ်, မ့ၢ်တဲလိၤလိၤန့ၣ် ငါန့ၢ်ဝဲလီၤ. ဒီးတၢ်ဂ့ၢ်တၢ်ကျိၤန့ၣ် ကအံၤ အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် တၢ်ကစီၣ်န့ၣ်ဖျါထီၣ်ဒီဒူၣ်လီၤမး, အန့ၣ်ခါဒ်ပှၤတဲတနီၤလံမး, လၢ BBC မ့ၢ်ဂ့ၤ, VOA မ့ၢ်ဂ့ၤ, RFA မ့ၢ်ဂ့ၤ, ခေတ်သစ် Media တၢ်ဂ့ၢ်တၢ်ကျိၤန့ၣ်ဖျါထီၣ်ခဲလၢာ်လီၤ. ဘၣ်မနုၤဃိလဲၣ် လဲၤထံၣ်လိာ်အသးန့ၣ် တၢ်ဂ့ၢ်တၢ်ကျိၤန့ၣ် တၢ်တၢတထံၣ်န့ၣ် အဝဲဘၣ်ဃးဝဲဒၣ်ပှၤဆါတၢ်စုကဝဲၤလၢ ယိၤကီၢ်ဆၢထံဆၢကီၢ်ဆၢန့ၣ် အဝဲယိၤကဟံးမူဒါဒီးကပ့ဃုထီၣ်ဝဲဒီး ကမၤဝဲတ့ၢ်တ့ၢ်ဖျုဖျု, အဝဲန့ၣ်တၢ်တၢတထံၣ်. ခံထံၣ်တထံၣ်န့ၣ် အဝဲန့ၣ်ဒ်သိးလၢ CDM မ့ၢ်ဂ့ၤ ပှၤပၢၢ်ဆၢတၢ်ဖိလၢညါလဲၣ် ဟးထီၣ်လ့ၣ်လိၤလၢယိၤကီၢ်သ့ၣ်တဖၣ်န့ၣ် ယိၤကဟံးအီၤဂ့ၢ်ဝီတ့ၢ်တ့ၢ်ဖျုဖျု, ဒ်သိးအဝဲထံဆၢကီၢ်ဆၢသ့ၣ်တဖၣ်န့ၣ် ကန့ၢ်ဘၣ်ဒၣ် နယ်မြေစိုးမိုးရေး, ကန့ၢ်ဘၣ်ဒၣ် တၢ်သဘျ့အဂီၢ်လၢပယီၤအဂီၢ် လၢတၢ်ကပၢဝဲဒၣ်ထံဆၢကီၢ်ဆၢ. တၢ်သၢထံၣ်တထံၣ်အီၤန့ၣ် အဝဲပကဟ့ၣ်အဒိဒ်သိးအဝဲန့ၣ် ညှိနှိုင်းလိာ်အသးလၢ အဝဲန့ၣ်န့ၣ် ခီပညီန့ၣ် ဒ်သိးကဘီယူၤသ့ၣ်တဖၣ်န့ၣ် မ့ၢ်ဟဲခးဝဲဒၣ်ဒီးသိဃိၣ်လိာ်ကျိမ့ၢ်ဂ့ၤ သိမှဲကျိမ့ၢ်ဂ့ၤန့ၣ် ကဘီယူၤမ့ၢ်လဲၤတလၢဘၣ်ဆၣ်န့ၣ် လၢယိၤကီၢ်န့ၣ် သုတကဲထီၣ်ဝဲဒၣ်တၢ်ကီတၢ်ခဲလၢယိၤအဂီၢ်တဂ့ၤ, တၢ်ဝဲတဲဆိဝဲဒၣ်န့ၣ်လီၤ. ဘၣ်မနုၤအဃိန့ၣ် ယိၤအသုးခိၣ်နၢန့ၣ် ပကတဲညီလိၤလိၤလၢထံၣ်လိာ်သးဒီးမ့ၢ်အီၤလဲၤဒၣ် တၢ်မ့ၢ်ဟ့ၣ်အီၤလၢာ်လါတဖျၢၣ်ခံဖျၢၣ်ဒီးကအၢၣ်လီၤဝဲကမၤဝဲဒ်န့ၣ်လီၤ. အဃိသတးန့ၣ်န့ၣ် မ့ၢ်ဒၣ်တၢ်တခါလၢတၢ်ကစီၣ်တခါလၢကညီဖိသ့ၣ်တဖၣ်ဘူးလၢထံဆၢကီၢ်ဆၢသ့ၣ်တဖၣ် ဘူးလၢယိၤကီၢ်ဆၢသ့ၣ်တဖၣ် မ့ၢ်တၢ်လၢအလီၤပျံၤဒိၣ်မး မ့ၢ်တၢ်လၢအလီၤဘၣ်ယိၣ်န့ၣ်လီၤ. ဒီးတၢ်လၢခံကတၢၢ်တခါန့ၣ် ထံၣ်လိာ်အသးန့ၣ်တၢ်မနုၤအဃိလဲၣ်န့ၣ် ခီဖျိလၢအဝဲန့ၣ်န့ၣ် မ့ၢ်အီၤလဲၤအသကိးလၢအမၤစၢၤဝဲဒၣ် ကီၢ်ပယီၤတၢ်စုကဝဲၤမ့ၢ်ဂ့ၤ အသိမ့ၢ်ဂ့ၤ တဂၤန့ၣ် ဖဲမဟါကိၣ်န့ၣ် ပှၤဖီၣ်န့ၢ်အီၤဒီး အဝဲန့ၣ် အမ့ၢ်အီၤလဲၤန့ၣ် အဖိခွါဒီးအဖိမုၣ်န့ၣ် ပှ့ၤဝဲဒၣ်တၢး လၢအဝဲန့ၣ်န့ၣ် ပကတဲလၢ အဝဲ ဘီကီး ဒီးအိၣ်ထီၣ်ဝဲဒၣ်အဘၣ်ခးလၢ SCB န့ၣ်နီၤ. အဃိသတးန့ၣ် ပှၤချုးန့ၢ်အီၤ ဒီးဒ်သိးလၢအဝဲန့ၣ်န့ၣ် ပထံၣ်ဘၣ်လၢ Myanmar Now မ့ၢ်ဂ့ၤ, ဒ်သိးအဝဲလၢ Myanmar Justice မ့ၢ်ဂ့ၤသ့ၣ်တဖၣ် ဃ့ထီၣ်ဝဲဒၣ်လၢတၢ်ကဟံးအဂ့ၢ်ဝီလီၤတံၢ်တံၢ်ဖျုဖျု. အဃိသတးန့ၣ်န့ၣ် ကဲထီၣ်တၢ်ဘၣ်ယိၣ်လၢမ့ၢ်အီၤလဲၤအဂီၢ်အဃိသတးန့ၣ်န့ၣ် အဝဲ ခီပညီ ကဲထီၣ်တၢ်ဘၣ်ယိၣ်ဘၣ်ဘီလၢမ့ၢ်အီၤလဲၤသ့ၣ်တဖၣ်, မ့ၢ်အီၤလဲၤဒီးအသုးမီၤစိရိၤအဂီၢ်သ့ၣ်တဖၣ်အဃိသတးန့ၣ်န့ၣ် အဝဲ ပကတဲလၢဟံးဝဲဒၣ် ဒ်သိးလၢပှၤသုတဟံးအီၤဂ့ၢ်ဝီတဂီၢ်န့ၣ် အဝဲထံၣ်လိာ်ဆိသးဒီးတဲဝဲဒၣ်လၢသးတမၤမ့ၢ်နီၤ, တဲဝဲဒၣ်လၢ diplomacy အယါလၢတၢ်ကမၤစၢၤအီၤဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ်န့ၣ် တၢ်ကစီၣ်တခါန့ၣ်မ့ၢ်ဒၣ်ဝဲ ယဟံးန့ၢ်ဝဲဒၣ်လၢပှၤကွဲးလီၤလၢပယီၤကျိာ်ဝံၤလံ, ဒီးယတဲကီးလၢကညီကျိာ်လီၤ. ပှၤလၢအဲၣ်ဒိးသ့ၣ်ညါမ့ၢ်ဂ့ၤ ခါဃီနံၤမ့ၢ်ဂ့ၤန့ၣ် အဝဲခီပညီကွၢ်ဃုသ့ၣ်ညါက့ၤဖဲအံၤလီၤတံၢ်လီၤဆဲး, ဒီးဃုက့ၤအထီထါဘၣ်လီၤမး. တမ့ၢ်လၢပတဲတမှံတလီၤဘၣ်, ပတဲန့ၣ်အိၣ်ဒီးလံာ်ပူၤလဲၢ်ပူၤ, အိၣ်ဒီးတၢ်ကွဲးနီၣ်ကွဲးဃါပူၤခဲလၢာ်လီၤ. အဃိသတးန့ၣ် မုၢ်ကမၣ်ဒီးမ့ၢ်ဒၣ် ယတဲပအိၣ်ပှၤခံဂၤလီၤ. ဒီးမုၢ်ဘၣ်ဒီးမ့ၢ်ဒၣ် ယတဲပအိၣ်ပှၤခံလီၤ. တမ့ၢ်လၢ ယကစၢ်ဝဲယဟ့ၣ်ပှၤ credit ပှဲၤပှဲၤ, ဒ်သိးလၢအဝဲန့ၣ် သုမ့ၢ်အဲၣ်ဒိးသ့ၣ်ညါအါထီၣ်က့ၤဒီး နကဘၣ်ဃုသ့ၣ်ညါလီၤဖဲန့ၣ်လီၤ. ဆၢဂ့ၤဆၢဝါသုကိးဂၤဒဲး ပုၢ်ဝဲၢ်နီၢ်ကၠီခဲလၢာ်, သုကအိၣ်ဆူၣ်သးဖှံ ဘၣ်မုာ်ကုလၢာ် ဆူၣ်ချ့လၢနံၣ်သီလါသီတက့ၢ်. တၢ်ဘျုး.